နမၤလၢအသူၣ်အသူၣ်ဟါ, အသူၣ်အသး, အသူၣ်အသးကွံာ်ဖုအဒ့ၣ်မီ, အဘဲဒီး, ဖဲအိၣ်ကီၢ်ချၢန့ၣ် ဘၣ်ဆိၣ်ဂ့ၤဆိၣ်ဝါပအီၣ်လီၤ, ပအီၣ်ဃီန့ၣ် တၢ်ဆိၣ်ဂ့ၤန့ၣ်မး ဟဲလီၤတဲာ်ညါလၢမူခိၣ်ထီထီ, နာ်က့လဲၤမၤခီၣ်ဒ့ပူၤက့လီၤ, ခီၣ်ဒ့ပူၤထီထီအံၤလီၤ. ဒီပုၢ်ဒီဝဲၢ်ဧၢ, ဟဲတကိးကျးလၢကီၢ်ချၢအံၤ ခးလၢပယီၤတဂ့ၤ, နဝဲတဲနၤဟါလၢမၤဟါမး, ဟါအီၣ်ယၤ, အခွဲ 27 ယၤ, ဘဲရၣ်မ့ၢ်ပှၤသိးတၢ်သိးရၣ်လံ, ဘၣ်ကစၢ်ဒီးဒိးတၢ်ဂ့ၤသိးဒၣ်ဒီးဘဲရၣ်ကွၢ်ယၤ, follow လၢ YouTube နီၤ, ကပာ်လီၤက့ၤတၢ်ဂီၤမူလၢ YouTube, follow လၢ YouTube ဒီး ဆီခီၣ်ဒ့ပှ့ၤထီၣ်ဂၤလီၤ, ဆီခီၣ်ဒ့န့ၣ်, လၢညါဒၣ်ဆီ, မဲာ်တဲးလဲးဒီးပှ့ၤတဘၣ်သံဒီးဘျီ မဲာ်တဲးလဲးပှ့ၤဘူၣ်န့ၢ်လီၤကဆီ, လၢညါမး, ယလဲၤလၢ ယအိၣ်လၢဝ့ၢ်န့ၣ်ဖဲန့ၣ် ဆိသးယကလဲၤပှ့ၤအမဲာ်တဲးလဲး, Red clothes, red clothes, red clothes eat too much ဝဲဒၣ်, ဒ်မ့ၢ်မၤလၢတ့, I from refugee camp. I eat chicken leg salad. တဲဝဲအီၣ်ဒၣ် free ဘျီတခီလီၤ, ပှၤမ့ၢ်ဟ့ၣ်အီၤပာ်ဃီလၢမး, အီၣ် free ဘျီတခီလီၤ အီၣ်တတ့လီၤ, အဟ့ၣ်အီၤ free လီၤ, တၢ်အံၤတၢ်ဆိၣ်ဂ့ၤဆိၣ်ဝါ, ပဟဲလၢ free market မး, ပှၤကွၢ်မုာ်လၢ red clothes ဂၤန့ၣ် ဘၣ်ပျးဂီၤဒံး, ယအီၣ်ဘၣ် free ဘျီဘျီဘၣ်မ့ၢ်ကဲ, ခိးလၢမဟါလံ, ဘၣ်မၤညါ, မၤကိးယဲ, မၤဝဲန့ၣ်ကဒီးဝဲနဘျီ, မ့ၢ်ဖုနဃၢကမူၣ်က့ဘဲဒၣ်, နဃၢနဃၢကမူၣ်န့ၣ် ဘဲမး, ယဒီးတၢ်ဃး, နီၢ်ဘဲဘၣ်ယၤ, ဘဲဝဲ, ယဲဘၣ်မူ, ဒီးယအီၣ်လံ, နီၢ်ဘဲယၤ, ဒီးယအီၣ်လံ, ဒိၣ်ဒံးဒီဒူၣ်, ဟးမူကိၢ်ဟဲဃီဘဲရၣ်, I know her long time. အသ့ၣ်ညါ သ့ၣ်ညါမးလၢ Stella, တသ့ၣ်ညါနၤ, အကိး, အကိးတၢ်ဂီၤတၢ်တဟဲတၢ်အသးတဟဲလီၤ, တၢ်ဂီၤမုၢ်ကီၢ်ကူပၢ်, ကိးက့ၤစီတဂီၤ အံၤ, ဒၣ်အီၣ်ဘဲမး, တၢ်ညါကူထီၣ်ကီး, တၢ်ဖံထၢတၢ်အီၣ်တၢ်မ့ၢ်ဘဲတၢ်နီၤ, ဒီးနနၢ်လိၤဒီးယုၢ်လဲၣ်စဘီ, ဝဲဘဲတပှဲၤအီၣ်တဘ့ၣ်လံ, Hi Sarah, Sarah ကွၢ်ပျးလၢကနီၤ, Sarah, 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 hi. I miss you, Sarah. See you Monday. Oh, Monday, အတဟဲမၤ See you Tuesday. See you Tuesday. I love you. I love you. ပလံ Sarah. မုၢ်ကကမီၤ, Sarah ကဟးထီၣ်, မ့ၢ်အီၤ, ယဟီၣ်သံမဟါန့ၣ်တဲယၤ, ကီမုၢ်ကကမီၤမး, မၤကိးလၢနကစၢ်လီၤ. I'm from မဲၢ်လးအူ too. I'm from မဲၢ်လးအူ too. We all from မဲၢ်လးအူ. Only two guy from မဲၢ်ရမူ. Two guy. အတၢ်ဟးထီၣ်ဘၣ်လီၤ. အဝဲန့ၣ်လဲၣ် Sarah. မၤဝဲဖးယံာ်လံဧါ. ခံမံၤမံၤဒီးတၢ်, အဝဲမၤတၢ်သးဂ့ၤနၢ်ပၢၢ်ဒီး, တၢ်လၢဝါဂၤဒၣ် တၢ်မ့ၢ်ပူၤခီပျ့လီၤမးမးဘၣ်, ညါယမၤမုၢ်ဃုတၢ်မၤဘၣ်ယမၤမုၢ်, ဟဲတဲကစုဘၣ်လၢယၤ, တၢ်ဝဲတၢ်ကခွံလီၤ, တၢ်ကခွံ, ဖဲယမၤအီၣ်ဒၣ်ဒီး, အီၣ်ဝဲကိးဂၤဒဲး, ခဲန့ၣ် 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 ဆၢကီး, မၤ tissue ဘ့ၣ် မၤ tissue ဘ့ၣ်, ဆၢကီးကးတဲလဲၣ်, You too, have a good night. Take care of yourself, Cheryl. တဲတဲ ဒီပုၢ်ဝဲၢ်ဧၢ, အီၣ်ဘၣ်သကိးတၢ်လံ, ပအီၣ်ဘၣ် ပအီၣ်တၢ်ပသ့ၣ်နီၣ်ဘၣ်သမူသကိးကိးဂၤဒဲးလီၤ. မ့ၢ်အိၣ်ဘူးအိၣ်တံၢ်ဒီးဟဲအီၣ်စၢၤကီး, တၢ်တစလိၣ်မ့ၢ်ကလၢာ်လီၤ ကဲအံၤ ဆီခီၣ်ဒ့သိး, ယကစၢ်, free လီၤ အိၣ်မ့ၢ်ဘူးဟဲအီၣ် ထံကျီအိၣ်က့ၤန့ၣ်တက့ၤလီၤ. တၢ်ယဲၢ် ဒီးဘူးလီၤအါတၢ်ထံကျီမး, ထံကျီတဒိၣ်န့ၣ် ဘူးလီၤတဂၤကၠီ ယူတမူအီၣ်ဘၣ်လၢၤဘၣ်. ကကဒိၣ် တၢ်ယဲၢ်ဒိၣ်နီတဘျီယီၢ်ဘဲ, အဘဲတဲနၤ ယဝၤမၤတၢ်ယဲၢ်ပၢ, အမၤလီၤဃုာ်ဒီးတၢ်ခါန့ၣ်ဘဲနီၤ, ဘဲလီၤဆီ, ဘဲ, ကစၢ်တၢ်ဖိတၢ်လံၤဒီး, အီၣ်တၢ်ဘဲန့ၣ် အီၣ်တၢ်တန့ၢ်ဘၣ် အီၣ်တၢ်တတၢ်ဒ်သိးပှၤကမၤအီၣ်တၢ်လၢတစဲး, တၢ်လၢပှၤအီၣ် free တၢ်လဲၣ်, လၢပှၤအီၣ်တၢ် free ကျါဒီးအီၣ်ဝဲတၢ်မး နဒၣ်မ့ၢ်အီၣ်တၢ်တၢ်ကိးဘျီဒဲးလဲၣ်, နဒၣ်ဧၢ, လၢမ့ၢ်ထံၣ်နၤဒ်, အကိးနၤလၢဒ့ဂ့ၤဖီယၤ, မုၢ်လဲၣ်, ဒီး, ယတိၢ်နီၣ်မ့ၢ်တဘၣ်ဆါလၢၤဘၣ်, ယတိၢ်နီၣ်ဘၣ်အိၣ်ဃီလီၤ, အဖိမုၣ်ဖိကွၢ်တၢ်လၢ အဝဲလၢဒၢးမ့ၢ် ဖိဖးဒိၣ်လံဒီး, ခွါတလၢနီတဘျီ, ဖိပိာ်ခွါခံဂၤ, ဒ်အီၤဒီးဒ်အါဟီ ဒ်အီၤဒ်အါဟီ, မ့ၢ်ဖဲခွါ နဘူၣ်ဘီဟါ, ပယီၤတဘ့ၣ်လၢၤ, မၤကန့ၣ်က့ၤ, free ဒီးအီၣ်မ့ၤအါသ့, free န့ၣ်အီၣ်ကလၢာ်ကီၢ်သၢခွးလွံၢ်ခွးတဖဲလီၤ, လွံၢ်ခါလံ, ကၢ်ကိးဂ့ၤလီၤ ဘ့ၣ်သးလီၤ, အီၣ်ဘျဲလီၤဘ့ၣ်သးနီၤနီၤ, အီၣ်ဘျဲဆၢကတီၢ်ဘ့ၣ်သးနီၤ, ပှၤမ့ၢ်တက့ၢ်, လၢအီၣ်ပှၢ်တၢ်ဝါသး, ကွၢ်သးလီၤဘ့ၣ်သးမး, ပယမၤစက့အံၤက့ အတၢ်ဆံးလဲၣ်, အိၣ်မ့ၢ်ဘျီမၢပမၤလၢပအီၣ်တၢ်ဟးမၤတလၢညါဒၣ် ဝါသးလီၤ ဖယမၤစက့အံၤက့, ယကျါတၢ်, တၢ်အိၣ်ခွါဖျါလိာ်လီၤနီၤ, အဝါလီၤလိာ်, အကဲယကပတကျီဝဲသးဘၣ်, ယအိၣ်တဟါနံၤဘၣ်နၤပၢ် You make me hungry. မုၢ်ဝါ. Hello, dear. Hi. ထံၣ်နၤဖးယံာ်လံ. မုၢ်ဝါ. မုၢ်ဝါန့ၣ်, မုၢ်ဝါ. ယၤဒံး လၢဟဲအီၣ်အံၤ အဂၤအဲၣ်ဒိးစနါလီၤဒၣ်လဲာ်လိၤ ကမၤတၢ်ထံၣ် ဟဲအီၣ်အံၤ ဟဲရၣ် ဘဲယဲ ဘဲယဲ ဟဲယဲန့ၣ် အီၣ်ပှၤတဘ့ၣ်သး အီၣ်ဒၣ်ယဲတန့ၢ်ဘၣ်ဝဲမး မ့ၢ်စံးနၤလဲၣ် အံၤဘၣ်ဒး ဘၣ်ဒး မ့ၢ်ဘၣ်ဒး ဘၣ်ဒး ဘၣ်ဒး Julia မူဖံန့ၣ် မ့ၢ် နီၢ်မံ နီၢ်မံ ဟဲအီၣ်ယၤ ကနိးကရဲးလၢကၠီလီၤ မ့ၢ်တဲလၢမုၢ်နီၢ်ပှၢ်လီၤ သုအိၣ်ယံၤအဃိကိးသုလီၤ သုအိၣ်ယံၤန့ၣ် ကိးမ့ၢ် ဘူးဒုးကိးသုဘူးဘၣ် ဒ်လၢသုအီၣ်သု ဟဲအီၣ်ဒီးနီၢ်ဒံခဲ နီၢ်ခဲမိၢ် ဟဲအီၣ် ဟဲအီၣ် ယဘၣ် နဘၣ်သးအီၣ်ဟဲအီၣ်အံၤ ယအီၣ်တလၢာ်ဘၣ်အံၤ ဟဲအီၣ်စၢၤနအိၣ်ဖဲတၢ်ဖီခိၣ်လီၤဟဲလီၤ အီၣ်တပှၢ်တၢ်ကနိးကရဲးကဘူၣ်ကရဲးဟီ ဒီး တၢ်ယခွါတဘျီ ကဟံးအါထီၣ်ယၤ ဘၣ်လံ ပှၤအီၣ်တပ့ၢ်လၢၤဘၣ် မ့ၢ်ကဟံးကဟံးဒံး ဘၣ်လံ မ့ၢ်ဝဲလၢညါလီၤ ဒီးအီၣ်လၢပှဲၤပှဲၤဘၣ်လံ ပှၤမၤတၢ်ခါ ချ့သၣ်န့ၣ်ခိးဝဲ ဖဲပှၤ slow down ကဲဖိအီၣ်ဒၣ်န့ၣ် အီၣ်တၢ်သးအီၣ်လၢ အဘျဲလံ ကွၢ်ယကပထီၣ်ကနိးထီၣ်ယကရံးကပၢ်ဝံၤဝဲ နဘၣ်လီၤတဲာ်တဲာ်နီၣ်ကလိာ် နဟဲဘၣ်ကကျ့လီၤ ဒီးအီၣ်ဂုၢ်လီၤန့ၣ် အီၣ်ဝံၤလံအီၤန့ၣ် အီၣ်လၢသၢခွါလုၢ်ခွါဘၣ်န့ၣ်, မ့ၢ်အီၣ်ကဘှၢကဘှၢဒုး သုဂီၢ်တအိၣ်လၢၤဘၣ်. မဟါယၤ, မဟါယၤဖဲလီၤတကိးညါ, ဘဲပျဲတဂီၤညါ, ယဒွးလၢမဲာ်တခ့မိၢ်ကမၤအီၣ် ဘဲဒ်လီၤမးကွၢ်, ဒွးတၢ်ဘၣ်စံးဒွးန့ၢ်ကွၢ်ယၤမး, ဒီးပဒွးဘၣ်လီၤပကစၢ်ဟၢဖၢလီၤ, ဒီးတမ့ၢ်ဘၣ်လၢပဒွးဘၣ်လီၤပကစၢ်ဟၢဖၢလီၤမး, အီၣ်တပှၢ်တၢ်ဆံၣ်လီၤလဲၤပြဲပြဲ ဒွးတၢ်ခဲမုၢ်ဆ့ၣ်မဲာ်ခ့မိၢ်ကမၤလီၤ, ခဲမုၢ်ဆ့ၣ်မဲာ်ခ့မိၢ်ကမၤဒံးဧါ, နဒွးတၢ်မ့ၢ်ဘၣ်ဝဲဟဲခိးဂၤဒီးလီၤဝဲ, အမ့ၢ်မၤလၢယဆိကမိၣ်တဟဲလၢၤဘၣ်အိၣ်ပူၤန့ၣ်, ယဘၣ်ပတုာ် ဘၣ်လဲၤမၤလၢ မ့ၢ်ကဘၣ်ဟးတက့ၢ် ပခုပှၤကညီ ပှၤကညီဟဲဟ့ၣ်ကွၢ်ဖးဒီး, နဟဲဘူးတုၤလီၤ. Thank you, thank you everything. ကိးစဘၣ်ဖဲမး, ကိးနီၢ်ထ့မိၢ်မး, ကိးစဘၣ်ဖဲ, အမၤအီၣ်ဒီး, တဝဲသးဘၣ်သးအီၣ်က့ၤ, ဘၣ်သးအီၣ်ဒီးဟဲ, မ့ၢ်ဘၣ်သးအီၣ်ဒီးဟဲ, ခဲဘံမိၢ်မး, ခဲဘံမိၢ်ဘၣ်တခါဒ်, ခဲဘံမိၢ်တဟဲက့ၤလီၤ, ခဲဘံမိၢ်တအိၣ်ဧါ, ခဲဘံဘၣ်မး, ခဲဘံဘၣ်အီၣ်န့ၣ် ခဲဘံဘၣ် ငါဒုးဘၣ်ကိးတၢ်ယဲၢ်, ပှၤဖိပှၢ်ဖိ, ခဲဘံမိၢ်, အိၣ်ဘၣ်, ခဲဘံမိၢ်န့ၣ်, ခဲဘံဘၣ်, ဘဲညါသူၣ်ကနီၤသးကနီၤ အီၣ်ယၤ, အီၣ်ကီၢ် လၢမၤန့ၣ်, မူသ့ၣ်ညါ, နဖီလဲၣ်န့ၣ်, ဖးသူ, ယနၢ်ဟူလၢညါဝဲတဲဟံးအဝဲလၢကလီၤဝါ, ဝံၤဒီးလံ, မ့ၢ်, ပမုၢ်ပှၢ်ဒိၣ်တၢ်ဂ့ၤတၢ်န့ၣ် အဝဲပှဲၤန့ၢ်မးဟံးအဝဲလဲၣ်, ဘျါလံ, ဘျါလံ, သးကဘျါလံ, ဘျါက့ၤ, သးလၢကဘျါလံ, ဟးဒ်လဲၣ်အပှဲၤနွံယၤ, ဘူးကိၣ်တလီၤ, ဘူးကိၣ်တလီၤ, ဘျါ, သးလၢကဘျါလံ, တၢ်လီၤ, အီၣ်ယၤ, ပအဲၣ်တထံၣ်ဘၣ်တၢ်ကျိၤလၢၤ, အဒုးတၢ်အီၣ်မ့ၢ်အီၣ်မံၤချီလၢ, မၤန့ၢ်ဒုးပတဲမး, ဘုနီၢ်မံၤကဲ, မၤန့ၢ်ဒုးပတဲမး, ဘုကဲပျုၢ်လီၤမး, ဆိကမိၣ်တၢ်ကဲ, တၢ်ဘုအီၤ, ပျုၢ်, ဒိၣ်ဒိၣ်ထၢ, တၢ်နီၤ, တၢ်ယဲၢ်လၢတၢ်ယဲၢ်နီၤ, တၢ်ယဲၢ်, တၢ်ဝဲယတၢ်ဒိးတၢ်လၢအူနုၤ, မ့ၢ်အီၣ်ပတီၢ်သးဝဲလၢပှဲၤ, ယနအီၣ်ဃုာ်လၢ, Somebody comment, somebody comment looks so yummy န့ၣ်, Yeah, the background, the background, background ဘၣ်လီၤ, the background comment, Come to eat, you so close, come. ညါ တူတူအဃံ ယစုနုာ်ခီၣ်နုာ် ဘၣ်အ့ၣ်, အနၢၤတကသံၣ်နၢၤလီၤဆီလၢဖးလူၤဘၣ် တုၤနုာ်ဝဲလၢနၤခံပူၤခဲလၢာ်, တဘျုးလၢနၤတခံ, ဒီးတံၤနမၤတန့ၢ်လၢၤကီးန့ၣ်, မၤ, ထီၣ်စၢ်လီၤသးဒၢ, ယဖးလီၤနံၤဒၣ်, ဟဲ president တၢ်ယဲၢ်လံဒီးလိၣ်, ယကန့ၣ်အိၣ်ဖဲဒီးကွၢ်မး, ဘၣ်လီၤ, တၢ်မံၤလိန့ၣ် ဃ့ president မ့ၢ်န့ၢ်ဒံးဃးဃ့, အတဲအီၤပှၤန့ၣ်တဂ့ၤ, တဲလၢမွဲတၢ်ပူၤ, လဲၤသံဃာ်န့ၣ်, သ့ၣ်ဃၢလၢဘၣ်လူဝံၤဘၣ်, ပှၤဒိၣ်ကိးယမံၤဒီးတဲမတၤလဲၣ်တၢ်အံၤ, ဒီးမ့ၢ်ကဝဲလီၤ ပတဲပကွၢ်နၤန့ၣ်, တကိးပတဲတကိးယၤ, ကမ့ၢ်အယဲၢ်တၢ်ဂ့ၤယၤ, တဲလိာ်ကွဲလီၤ, တဲလိာ်ကွဲ, တဲလိာ်ကွဲမ့ၢ်ကဲညါမးဒီးသ့ၣ်ညါမး, ယမ့ၢ်လဲၤဖဲလဲၣ်တဘျီန့ၣ် ကဲဝဲလီၤ, ပှၤဘၣ်အိၣ်ဒီးသ့ၣ်ညါဝဲ, သ့ၣ်ညါနာ်က့အဝဲသ့ၣ်အ့စ့, အမၤအိၣ်ဝဲဒၣ်န့ၣ်, အမၤအိၣ်ယဲ, နမၤအိၣ်ထံၣ်, ဒီးဘျၢထီၣ်ဒီး မတၤမးတအီၣ်လၢၤဘၣ် ဘျၢအါကဲနၤ, အီၣ်လီၤကွၢ်, အီၣ်ဘျီ, ဘံၣ်လီၤခီကွၢ်လီၤ, ဒီးက့ၤဖျၢၣ်န့ၣ်ဖးဝဲလူလၢ, အဒီး, တၢ်ဂၤန့ၣ်ဖုဖု, ဖုဖုယဲ, တူၢ်လိာ်လိာ်လီၤ, မူနီၤ, thank you လီၤ, thank you လီၤနီၤ, ယတၢ်တကွဲးတလၢနီတဘျီ, နပုၢ်ဘီဂၤအီၣ်ဒ်အါထီၣ်တကၠီလၢနီတဘျီ အီၣ်ယၤ အီၣ်ယၤ. အလီၤဝဲတဲဝဲကွၢ်ညီစၢ်အီၣ်တၢ်မးလီၤ, အလီၤဝဲတဲဝဲကွၢ်ညီစၢ်အီၣ်တၢ်မးလီၤလၢ တဲနၤ, ဝဲတအီၣ်တၢ်ခီအီၣ်ခူသူၣ်ဝဲဒီး ကီၤလၤဝါဒၣ်နပျဲလီၤက့ဒီး အီၣ်တၢ် free ဒီးအီၣ်ကၢ်ဒၣ် ဒီးမ့ၢ်နၢ်ဟူဒီး တဲလီၤဝဲ တဲလီၤဝဲလၢကီၤလၤဝါ ဘဲ, ဒီးဘဲဒီးအီၣ်လၢတုၤလၢလၢာ်မး, တန့ၢ်လၢၤဘၣ်, ဒီးယအီၣ်ဒၣ်အါတန့ၢ်, တအီၣ်လၢဘျုးကီၢ်လၢ, အီၣ်တၢ်အါန့ၢ်ဘၣ်နာ်က့ယဲၢ်ခွါဒံး, အမ့ၢ်န့ၢ်ကဘျီဒုး, အမ့ၢ်န့ၢ်ဘၣ်တၢ်ခွါလဲၤလီၤ ဘၣ်က့ၤထီၣ်လၢခီၣ်ဒ့ဆိကမိၣ်ထီၣ် မ့ၢ်က့ၤဘၣ်တစဲးက့ၤနီၤ, ဒီးဝဲဟဲလီၤအိၣ်လီၤမး, ဟဲဘၣ်, ယမ့ၢ်ဟးထီၣ်ဘၣ်လၢဖးက့ၤလီၤအိၣ်လၢၤဘၣ်, အအိၣ်ဖးလီၤခီပၤန့ၣ် အကနၣ်ဒၣ်န့ၣ် အဃိဒီးကနၣ်မုာ်, အီၣ်ဆီခီၣ်ဒ့အသိးယၤ, တၢ်အံၤမူကိးဃိဒီးမၤအီၣ်လီၤ, ဟဲတုၤလံဧါ, ဟဲတုၤလံဧါ ထဲမ့ၢ်သ့လၢ My husband say he should be leaving it. Oh my goodness. တၢ်ပယီၤမူဧါ, ထဲမ့ၢ်သ့ တၢ်ဘျုးလီၤနီၤ ကိးဂၤဒဲး, ယကပံာ်လီၤ, ထံနူအီၣ်ဝဲဒၣ် ခါကဲ, ခါကဲ, နလဲၤဆီခီၣ်ဒ့သိး, ယကပံာ်လီၤနီၤ ပှၤညီထဲယၤ message ချံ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  ယဘၣ်ဖး message အဃိန့ၣ်, တၢ်ဘျုးကိးဂၤဒဲးလီၤ, ဟဲဟဲဘဲဘဲ.